ကဲ ဒီပုၢ်ဒီဝဲၢ်သ့ၣ် တနံၤညါအံၤန့ၣ် ဆိကမိၣ်သးတတဲလီၤတၢ်လၢၤဘၣ် ပတဲလီၤဖဲမဟါလီၤ တနံၤညါအံၤ ဘၣ်တဲလီၤကဒီးကဲဒီး တၢ်ဂ့ၢ်တၢ်ကျိၤလၢယကတဲန့ၣ် မ့ၢ်ဝဲဒၣ်တၢ်ဂ့ၢ်တခါလၢပထံၣ်ဘၣ်ပှၤဆှၢဝဲဒၣ်လၢ Facebook ပူၤမး ပှၤဒုးကွၢ်ယၤတဘျုးဂၤညါ ဘၣ်ဃးဒီးပှၤကညီအတၢ်ဂီၤတၢ်ဖီၣ်သ့ၣ်တဖၣ်အဂ့ၢ် တၢ်တခါန့ၣ် ယနၢ်တပၢၢ်ဘၣ်နီၤ ဘၣ်ဆၣ်နာ်က့ဒီး ယကဒုးကွၢ်ပၠးသုတစဲးဖိသန့နီၤ ပှၤလၢ တဲတၢ်တဂၤမးနီၤ အံၤတၢ်တခါအံၤ တၢ်တခါအံၤ ယဆိကမိၣ်သးလၢ video တခါအံၤန့ၣ် တလိၣ်တဲအါဘၣ်နီၤ ခီပညီဒီပုၢ်ဝဲၢ်အါဒၣ်တၢ်တက့ၢ်န့ၣ် ကကွၢ်ဘၣ်ဝဲဒၣ် တၢ်လၢယဘၣ်သးတဲန့ၣ်ဒ်အံၤ တၢ်လၢတၢ်ဂီၤတၢ်ဖီၣ်လၢကဒုးကဲထီၣ်ပှၤကညီအတၢ်ဂီၤ မ့ၢ်ဘျီဒီးနကလဲၤန့ၢ်ကီၢ် 196 ဘ့ၣ်န့ၣ် တၢ်တခါန့ၣ် အလဲၤသးတသ့ဘၣ်လ့ၤတက့ၢ်. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်လၢဒ်သိးဒီး ပဒီပုၢ်ဝဲၢ်ပှၤကညီလၢကီၢ်ပယီၤသ့ၣ်တဖၣ် လၢအကၠီၤပယီၤတၢ်ဂီၤလၢအဟဲမၤတၢ်လၢယိၤကီၢ်န့ၣ် အဒိနကၠီၤပယီၤတၢ်ဂီၤ တၢ်လၢပယီၤန့ၣ် အအိၣ်ဒီးအထံအကီၢ်မဒုမတၤမိၢ်မိၢ်နီၢ်နီၢ်, အိၣ်ဒီးအပဒိၣ်ပပှၢ်, အိၣ်ဒီးအပှၤပၢတၢ်ပြးတၢ်, အိၣ်ဒီးအသုးမုၢ်သံၣ်ဘိ, အိၣ်ဒီးအထံကီၢ်ကနး အတၢ်ဂီၤဘၣ်န့ၣ် နဟဲလၢယိၤကီၢ်ပူၤန့ၣ် နဟးကၠီၤဘၣ်န့ၣ် နပျးယ့သးယ့သးဖီၣ်နၤဒ်ဒီး တၢ်ဃိသတးဒီးနတလိၣ်တဲဘၣ်. ပှၤကဒုးအိၣ်ထီၣ်ပှၤကညီအတၢ်ဂီၤဒိၣ်န့ၣ် မ့ၢ်အကဲမတၤတဂၤလီၤ ပတသ့ၣ်ညါ. မ့ၢ်ယၤ မ့ၢ်ကၠီၤသူဧါ မ့ၢ်ကၠီၤဝါဒီး အဝဲတဲဝဲဒၣ်ဖးထီဖးယွဲ တဲဝဲဒၣ်ပတီၢ်တုၤလၢ လဲၤဃ့ဝဲခွဲးယာ်တုၤလၢကၠီၤပၤအခီၣ်ထံးမဒုမတၤ အတၢ်တခါန့ၣ် လဲၤသးဒ်တသ့ဒီးဘၣ်ယၤ ဘၣ်မနုၤဃိသတးလဲၣ်. တၢ်လၢယိၤအကၠီၤပၤန့ၣ် နယၢၤထီၣ်ကြီမံၤလၢတၢ်တဘၣ်ဘျီးဘၣ်ဒါဘၣ် ကန့ၣ်မ့ၢ်နတၢ်ကမၣ်အိၣ်အီၤ ယကတဲနၤ လၢတၢ်ဃိသတးဒီးန့ၣ် အဲၣ်ဒိးဒုးပလီၢ်ဒီပုၢ်ဝဲၢ်သ့ၣ်တဖၣ်မ့ၢ်နီၤ လၢတၢ်လၢပကဲထီၣ်ပှၤကညီအံၤန့ၣ် ယကတဲတ့ၢ်မးလၢပဘၣ်တၢ်လံၣ်န့ၣ် အဘျီသ့ၣ်တဖၣ်အဘျီလီၤ. ဒီးယဆိကမိၣ်သးမ့ၢ်ဒၣ်တၢ်လၢပှၤကမၤအီၣ်ကျိၣ်မၤအီၣ်စ့သးလီၤ တၢ်ဝဲန့ၣ် မ့မ့ၢ်လၢအလဲၤသးလၢတၢ်မ့ၢ်တၢ်တီဘၣ်န့ၣ် အလဲၤသးတသ့ဘၣ်. နကၠီၤထီၣ်နပှၤကညီတၢ်ဂီၤဖိတက့ၢ် ပှၤလဲၤမၤဂ့ၤမၤဝါထီၣ်နၤလၢ မတၤလီၤ လၢ computer ပူၤ မဒုမတၤ ပှၤဆွံလီၤန့ၢ်နၤဒီးနဂီၤမဒုမတၤ နကွၢ်နသူၣ်မံသးမံ တၢ်ဝဲန့ၣ် ယတဲနၤတၢ်လံၣ်တၢ်လီလဲၣ်လဲၣ်လီၤ. မ့မ့ၢ်လၢယကစၢ်ဒၣ်ယဲ ယတၢ်ဆိကမိၣ်န့ၣ်ဒုး ယတနာ်အီၤဘၣ် အလဲၤသးတသ့ဘၣ် ဒ်သိးယတဲမုၢ်ကီၢ်န့ၣ်လီၤနီၤ. ဒီးတၢ်ဝဲန့ၣ် ယဆိကမိၣ်သးလၢ ပှၤလၢအဆိကမိၣ်လၢကမၤတၢ်ဒ်န့ၣ်သ့ၣ်တဖၣ်န့ၣ် ကဘၣ်အိၣ်ပတုာ်သ့လံမး, အိၣ်ပတုာ်သ့လံ ဒီးပှၤလၢအဟ့ၣ် မ့ၢ်ထံၣ်ဃုာ်ဝဲဒၣ်သ့ၣ်သ့ၣ်ဧါမး ခီပညီမ့ၢ်ဟ့ၣ်တလၢကျိၣ်ဟ့ၣ်တလၢစ့ မဒုမတၤဒီး လဲၤဃ့က့ၤသုကျိၣ်သုစ့န့ၣ် ဘၣ်မတၤဒ်လဲၣ်န့ၣ် တၢ်ဝဲန့ၣ် အလဲၤသးတသ့ဘၣ်, အလဲၤသးတသ့ဘၣ် အဝဲဟးယဲၤဝဲဒၣ်ပှၤမံၤပှၤသၣ်လၢန့ၣ်တဂၤလၢအံၤတဂၤ တၢ် နကဲပှၤကညီကလုာ်န့ၣ် ထဲယိၤမးန့ၣ် တသ့ၣ်ညါနၤခဲလၢာ်နီတမံၤဘၣ် နကိးလီၤနသးလၢကရံၣ်န့ၣ် ယိၤန့ၣ် အမ့ၢ်တအိၣ်ဘူးဒီးပှၤကညီဘၣ်န့ၣ် နကိးလၢကရံၣ်တသ့ၣ်ညါဝဲဒၣ်ဘၣ်. လၢတၢ်န့ၣ်အဃိသတးဒီး နကကၠီၤထီၣ်နဘၣ်ကရံၣ်တဘ့ၣ် နကလဲၤတကုၢ်ဟီၣ်ခိၣ်ဒီဖျၢၣ်န့ၣ် အဝဲန့ၣ် မံမီၢ်တၢ်ယၤနီၤ အဝဲန့ၣ် တၢ်အလဲၤသးတသ့ဘၣ်, အကဲထီၣ်သးတသ့ဘၣ်. တၢ်ဃိဒီးပှၤလၢအဟဲတဲတၢ်သ့ၣ်တဖၣ်န့ၣ် ယတဲတဘၣ်ဘၣ် မ့ၢ်သုတၢ်တီၣ်ဒ်လဲၣ် မ့ၢ်သုလဲၤန့ၢ်တၢ်ခွဲးတၢ်ယာ်ကလဲၣ် မ့ၢ်မတၤဟ့ၣ်စိဟ့ၣ်ကမီၤသုလဲၣ်. ဒီးတၢ်လၢနကထုးထီၣ်တၢ်ဂီၤတၢ်ဖီၣ်န့ၣ် ပတဲတ့ၢ်မး မ့မ့ၢ်လၢကီၢ်သူလ့ၤမ့ၢ်ထုးထီၣ်န့ၢ်ပှၤကညီအတၢ်ဂီၤဒီး အခွဲးယာ်နကဂ့ၤန့ၢ်ဒံး ယဆိကမိၣ်သး မ့ၢ်နသုဘံၣ်လီၤမ့ၢ် ဟးမၤတၢ်ကန့ၢ်အသး ယဆိကမိၣ်. ဘၣ်ဆၣ်န့ၣ်ဒီး တၢ်လၢကီၢ်သူလ့ၤန့ၣ် သ့ၣ်ညါဝဲဒၣ်လီၤ မ့ၢ်ထုးထီၣ်န့ၢ်အပှၤကမျၢၢ်တၢ်ဂီၤန့ၣ် အခီပညီအလဲၤသးတသ့ဘၣ်. န့ၣ်အခီပညီကီၢ်သူလ့ၤတမၤဝဲဒၣ်ဘၣ်. မ့မ့ၢ်လၢအသုဝဲတဒူၣ်ဃီန့ၣ် မ့ၢ်အကဲမတၤဂၤလီၤ မ့ၢ်တထံၣ်ဘၣ်မဲာ်သူမဲာ်သၣ်နီၤဃီဒီး ကူကၤထီၣ်ဒီးမၤသးဒ်သိးဒီး เจ้าหน้าที่ตำรวจ ကဲးကဲး တၢ်အဃိသတးဒီး ယကွၢ်တၢ်ဝဲန့ၣ် တဘၣ်ဘၣ် မၤကဲဒီးပှၤကညီ အနီၢ်တယၢ်လၢအဆ့ကၤလိၤ တၢ်ဝဲန့ၣ် တၢ်လၢယဘၣ်သးတဲန့ၣ် မ့ၢ်ဒၣ်ပှၤဟးလံၣ်အီၣ်ပှၤဟးလီပှၤဆၣ်လီၤနီၤ. တၢ်အဃိသတးဒီး ဘၣ်သးတဲပလီၢ်က့ၤပုၢ်ဝဲၢ်သ့ၣ်တဖၣ် ဟးနာ်အီၣ်ကြီတၢ်တဂ့ၤ. ဘၣ်မနုၤဃိသတးလဲၣ် တၢ်သ့ၣ်တဖၣ်အံၤန့ၣ် ခဲကီးန့ၣ် သုကျိၣ်သုစ့ကလၢခီလီၤလီၤလီၤ. အဘျုးတအိၣ်ဖှိၣ်တအိၣ်ဘၣ်. ပှၤန့ၢ်သုစ့ဝံၤပှၤဒ်လီၤ. အဝဲ လဲၤအါဝဲဒၣ်လၢန့ၣ်လၢအံၤမဒုမတၤဒီး ယကွၢ်ဒီး video တဘျုးခါညါလၢယတကိးဂၤ share ဝဲဒၣ်န့ၣ် တနီၤန့ၣ် ဖးလံာ်ယိၤ မၤဘၣ်တလီၤနီၢ်ဆိအါအါလၢကဲၣ်ဆိးဘၣ်. လၢတၢ်န့ၣ်အဃိဒီးနာ်အီၣ်ဘၣ်ဒၣ် ก็อยากจะเตือนพี่น้องทุกคนนะฮะ ที่ทำงานในกรุงเทพ เนื่องจากว่าคลิปนี้ได้ออกมาเนี่ย อาจจะสร้างความตื่นเต้น บางคน โอ้ย ดีใจมาก จะได้บัตรกะเหรี่ยง ซึ่งมันเป็นไปไม่ได้พี่น้อง เรายังไม่มีประเทศ เรายังไม่มีรัฐบาล เรายังไม่มีดินแดนที่ปกครองตัวเอง ดังนั้นเนี่ย เราจะออกบัตรประชาชนเนี่ย ซึ่งมันเป็นไปไม่ได้ ขนาดบัตรประชาชนพม่าเนี่ย ซึ่งพี่น้องมาทำงานในประเทศไทยถือบัตรพม่า ลองมาใช้ที่ประเทศไทยดิ ถ้าเกิดว่าตำรวจเจอคุณใช่ป่ะ ตำรวจขอตรวจบัตรประชาชน แล้วคุณให้เขาดูบัตรพม่าเนี่ย เขาก็จับคุณ แต่เนี่ยบัตรกะเหรี่ยงเนี่ย พม่าเนี่ยเขามีประเทศใช่ไหม เขามีประเทศ เขามีรัฐบาล เขามีเงิน ซึ่งออกโดยรัฐบาลของเขา แต่กะเหรี่ยงเราไม่มีอะไรทั้งสิ้น ดังนั้นเนี่ย บัตรของกะเหรี่ยงเนี่ย ซึ่งมันเป็นไปไม่ได้ ที่มันจะไปได้ตั้ง 196 ประเทศ อันเนี้ยมันเป็นเรื่องหลอกลวง ดังนั้นก็อยากจะเตือนน้องๆทุกคนนะ อย่าเผลอให้เงินให้ทองไป เพราะว่าเงินอยู่ในมือเราเนี่ย เรายังมีอำนาจ ပအိၣ်ဒီးတၢ်စိတၢ်ကမီၤဒံး လၢပ control ပစ့သ့ တဟးထီၣ်လၢပစုပူၤဒံးဘၣ်န့ၣ် ဘၣ်ဆၣ်သနာ်က့ မ့မ့ၢ်လၢ ပဟ့ၣ်တလၢပစ့ဘျီန့ၣ် วันใดที่เกิดเราให้ตังค์เขาไปแล้วเนี่ย เราขอคืนไม่ได้ อันนี้เนี่ยคืออ้างถึงเบื้องสูงของประเทศไทย ซึ่งมันไม่เหมาะไม่ควรนะ แล้วก็มันก็เป็นสิ่งที่ผิดกฎหมายด้วย อ้างมาได้ว่าไปได้ทั้ง 196 ประเทศ มันเป็นไปไม่ได้พี่น้องอย่าไปเชื่อนะ ซึ่งผมก็เห็นว่าหลายคนก็ส่งข้อความมาให้ผมดู แล้วบางคนก็เชื่อเหลือเกิน နလဲၤကိးတနီၤနီၤန့ၣ် ဘၣ်ဆၣ်သနာ်က့ဒီးန့ၣ် တၢ်လၢယအဲၣ်ဒိးတဲဃီန့ၣ်ဒုး အလဲၤသးတသ့ဘၣ် ဒီပုၢ်ဝဲၢ်သ့ၣ်, ဒီးအခီပညီတၢ်ကီတၢ်ခဲမ့ၢ်ကဲထီၣ်ဘၣ်ဖုးဒီး တမံၤလၢ်လၢ်ဂ့ၤမး အခီပညီသုမ့ၢ်ဟ့ၣ်တလၢဘၣ်ကျိၣ်ဟ့ၣ်ဘၣ်စ့လံ, သုတၢ်ဂီၤတၢ်ဖီၣ်လၢသုဒိးန့ၢ်ဘၣ်သုသူအီၤမ့ၢ်တသ့ဘၣ်န့ၣ် သုကဘၣ်လဲၤ แจ้งความ သုကဘၣ်လဲၤတၢၣ်လၢယသးလီၤ. မၤနီၣ်မၤဃါဂၤပှၤလၢဟဲတဲသုသ့ၣ်တဖၣ်န့ၣ် အမံၤအသၣ်မိၢ်မိၢ်နီၢ်နီၢ် တဲဘၣ်ပလံးယသးလီၤတံၢ်လီၤဆဲး ပျးဃာ်ဒီး video လၢသု copy ဂၤသ့ၣ်တဖၣ်န့ၣ် ပျးယဘုၣ်ယသးန့ၣ် လၢပှၤဝဲန့ၣ် ဟဲလံၣ်အီၣ်လီအီၣ်ဆၣ်ဒ်န့ၣ်ဒ်န့ၣ်လီၤ. ก็เก็บหลักฐานเอาไว้ ไม่ว่าจะเป็นรูปถ่าย ไม่ว่าจะเป็นชื่อนามสกุล ไม่ว่าจะเป็นคลิปวิดีโอของคนที่มาบอกให้พี่น้องว่าจะออกบัตรกะเหรี่ยงให้ เสร็จแล้วก็จะไปได้ทั้งหมด 196 ประเทศเนี่ย ให้พี่น้องเก็บหลักฐานเหล่านี้ไว้นะ ซึ่งผมก็เชื่อเหลือเกินว่ามันเป็นไปไม่ได้แน่นอน มันเป็นไปไม่ได้ ดังนั้นเนี่ย ก็อยากจะขอความร่วมมือให้กับพี่น้องว่าอย่าเพิ่งไปเชื่อ อย่าเพิ่งให้เงินให้ทองใดๆทั้งสิ้น แต่หากเกิดใครที่เผลอให้ไปแล้วเนี่ย ให้เก็บหลักฐานที่ผมบอกไปเมื่อกี้ไว้ แล้วก็ให้ไปแจ้งกับเจ้าหน้าที่ตำรวจ ให้ตำรวจดำเนินคดีกับคนที่ทำแบบนี้ เนาะ တဲပလီၢ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲး ကနၣ်ယၤက့ ယတဲနၤ ယဲပှၤယိၤကီၢ် ယတဘၣ်သးတဲဃံလီၤယမဲာ်ဘၣ် နီၢ်ကီၢ်န့ၣ် တဘၣ်ဃူတဘၣ်ဃးဒီးယၤဘၣ် ယတၢ်ဂီၤယတၢ်ဖီၣ်အိၣ်မိၢ်မိၢ်နီၢ်နီၢ် သုကမၤမတၤဒု သုကအီၣ်မတၤဒု ယမ့ၢ်တကနၣ်ဃုာ်ဘၣ်သ့ ဘၣ်ဆၣ်သနာ်က့ဒီး ခီဖျိလၢသုကဲပှၤကညီအဃိသတးဒီး ယအဲၣ်ဘၣ်သု ယဟ့ၣ်ပလီၢ်သုန့ၣ်လီၤ. เพราะรักจึงเตือน โอเคนะพี่น้อง เชื่อผมด้วย ผมอะกะเหรี่ยงในไทย ผมมีบัตร ผมไม่เดือดร้อนกับพี่น้องหรอกนะ เชื่อฟังกันหน่อย แค่นี้แหละครับ ขอบคุณและสวัสดีครับ တၢ်ဘျုး.